ဒီပုၢ်ဒီဝဲၢ်တမူတကိးသ့ၣ်တဖၣ်ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ်တဂီၤညါ ယကဟဲပာ်ဖျါပှၤလၢအဆှၢဃီၤဝဲဒၣ်တၢ်ဖံးစၢၤမၤစၢၤအမံၤအသၣ်, ပှၤဆှၢဃီၤတၢ်မၤစၢၤန့ၣ်အိၣ်ခံဂၤ, တိခိၣ်တဂၤန့ၣ် ဆှၢဃီၤဝဲဒၣ်လၢလါထီၣ် 6 သီလံ အဃိသတးဒီးန့ၣ်ဒီး တၢ်န့ၣ်ပူၤကွံာ်တဘျုးသီလံ ယတပာ်ဖျါထီၣ်န့ၢ်ဘၣ်အီၤဘၣ်, ကလဲၤဆိလၢပှၤတိခိၣ်တဂၤ, တၢ်တဂၤအံၤ အဝဲဆှၢဃီၤဝဲဒၣ်စ့န့ၣ် receipt ခံဘ့ၣ်, တိခိၣ်တဘ့ၣ်န့ၣ် 37,388 ဘး ဒီးအစတၢ် 50, ခံဘ့ၣ်တဘ့ၣ်ဃီန့ၣ် 11,044 ဘး ဒီး 82 စတၢ်, ပာ်ဖှိၣ်စ့ခံဘ့ၣ်လၢာ်န့ၣ် န့ၢ်ဝဲဒၣ်စ့ 48,788 ဘး ဒီး 32 စတၢ်, အ 32 စတၢ်ခါဒုးပှၤတဟ့ၣ်ပှၤဘၣ်, န့ၢ်ဘၣ်ဝဲဒၣ်စ့ 48,788 ဘးန့ၣ်လီၤ. ဒီးစ့တခါအံၤန့ၣ် ပှၤလၢအမၤစၢၤတၢ်န့ၣ် အမံၤဝဲဒၣ်လၢဖးင့ၣ်, အဝဲအိၣ်လၢဝ့ၢ် Auburn လၢကီၢ်အမဲရကၤန့ၣ်လီၤ. အစ့တၢ်မၤစၢၤတခါအံၤန့ၣ် အဝဲ နဲၣ်လီၤဃာ်ဝဲဒၣ်ဃံဃီၣ်ဒီၣ်ကလးလီၤ. ဒီးယတဲညီလိၤလိၤကဲထီၣ် တၢ်ကီတၢ်ခဲလၢယဂီၢ်က့ၤ ဒီးပှၤလၢကဘၣ်ဟံးထီၣ်ဖီၣ်ထီၣ်တၢ်ဖံးတၢ်မၤအဂီၢ်တခါစ့ၢ်ကီး တဲညီလိၤလိၤလီၤ. အဝဲအံၤန့ၣ်ဒုး ဘၣ်မနုၤအဃိသတးလဲၣ် အစ့န့ၣ် အဝဲဒၣ်မၢလီၤဃာ်ဝဲဒၣ်ကကါအံၤ မၢလဲၤမၤစၢၤဝဲဒၣ်ပှၤက့ၢ်ဂီၤဘၣ်ဒိ ပှၤ handicap သ့ၣ်တဖၣ်န့ၣ် ခဲလၢာ်န့ၣ် ယဲၢ်ဂၤ ဝံၤဘျီန့ၣ်ဒီး မၢဟ့ၣ်လီၤဝဲဒၣ်တဂၤန့ၣ် 70,000 ခဲလၢာ်န့ၣ် လီၤလၢဝဲဒၣ်စ့ 35,000 မ့မ့ၢ်ထဲလၢပလဲၤဟ့ၣ်လီၤပှၤစ့ ဝံၤဘျီန့ၣ်ဒီး ပဒိတၢ်ဂီၤမူဒီးပဟဲက့ၤန့ၣ်ဒုး ဒ်သိးဒီးယမၤညီနုၢ်တ့ၢ်အသိးန့ၣ် တၢ်ကီတၢ်ခဲတအိၣ်ဘၣ်. ဘၣ်ဆၣ်သနာ်က့ တၢ်တဝီညါအံၤ အဝဲနဲၣ်လီၤကဒီးဝဲဒၣ်ကကါအံၤ တဲဝဲဒၣ်လဲၤကွဲန့ၢ်သရၣ်ဒိၣ်တဂၤ ဝံၤဘျီန့ၣ် မၢဝဲဒၣ်သရၣ်ဒိၣ်တဂၤန့ၣ် ဖးထီၣ်လံာ်စီဆှံ လၢအဘၣ်ဃးဒီးကစၢ်ယ့ၣ်ၡူးခရံာ်အတၢ်အိၣ်ဖျဲၣ်ထီၣ်အဂ့ၢ်အကျိၤ ဝံၤဘျီန့ၣ် တဲဝဲဒၣ်မၢဖးထီၣ်လံာ်စီဆှံ 1 သ့းစၤလနံ အဆၢဒိၣ် 4 အဆၢဖိ 13 တုၤလၢ 18 တိခိၣ်တဆၢ, ခံဆၢတဆၢန့ၣ် 1 သ့းစၤလနံ အဆၢဒိၣ် 5 အဆၢဖိ 1 တုၤလၢ 11, သၢဆၢတဆၢန့ၣ် 1 ကရံၣ်သူး အဆၢဒိၣ် 15 အဆၢဖိ 50 တုၤလၢ 58 ဝံၤဘျီန့ၣ် တဲဝဲဒၣ်တၢ် မၢအိးထီၣ်တၢ်ဘူၣ် ဒ်သိးဒီးဘါဂုာ်ပှၤယဲၢ်ဂၤန့ၣ် အတၢ်န့ၣ်လီၤ. အိးထီၣ်တၢ်ဘါ အိၣ်ဒီးတၢ်ထုကဖၣ် ဝံၤဘျီန့ၣ်ဒီး တဲဖျါဘၣ်ဃးဒီးကစၢ်ယ့ၣ်ၡူးခရံာ်အတၢ်ဟဲအိၣ်ဖျဲၣ်ထီၣ်အဂ့ၢ်အကျိၤ တုၤလၢကစၢ်ယ့ၣ်ၡူးခရံာ်အတၢ်ဟဲက့ၤကဒါက့ၤ ခံစုတစုအဂ့ၢ်အကျိၤ တဲဝဲဒၣ်ဝံၤဘျီန့ၣ် မၢဟ့ၣ်လီၤစ့ၢ်ကီးဝဲဒၣ်သရၣ်ဒိၣ်တဂၤန့ၣ် အတၢ်မၤစၢၤ 70,000 ဘးန့ၣ်လီၤ. တၢ်တခါအံၤန့ၣ်လီၤ လၢကဲထီၣ်တၢ်ကီတၢ်ခဲ ပှၤ handicap ယဲၢ်ဂၤန့ၣ် ယလူၤဆဲးကျိးဝံၤလံ အဝဲအိၣ်တၢ်လီၢ်တဂၤသဝီတဖျၢၣ် တဂၤသဝီတဖျၢၣ် အဃိသတးဒီးန့ၣ် မ့ၢ်တၢ်ကီတၢ်ခဲလၢပကဘၣ်လဲၤဟံးန့ၢ် ပှၤယဲၢ်ဂၤန့ၣ် ဟဲက့ၤပာ်ဖှိၣ်လၢတၢ်လီၢ်တပူၤဃီ ဝံၤဘျီန့ၣ် ဘၣ်မၢသရၣ်ဒိၣ်ဘါဂုာ်အယွၤ ဒ်သိးဒီးပှၤစ့ကစၢ်ဖးငဲၣ်အတၢ်နဲၣ်လီၤအသိးန့ၣ် အဃိသတးဒီးန့ၣ် အဝဲအံၤကဲထီၣ်တၢ်ကီတၢ်ခဲဘၣ်မနုၤအဃိသတးလဲၣ် ပှၤ handicap တနီၤနီၤန့ၣ် အဆ့ၣ်နီၤတကဲဘၣ် ဘၣ်အိၣ်လၢအမံနီၤ, တနီၤနီၤန့ၣ် အဟးတသ့ဘၣ် ခီဖျိလၢအခီၣ်ညိၣ်ဖှဲအခီၣ်ဒိၣ်ကမီၤ, တနီၤနီၤန့ၣ် အသးပှၢ်ဒိၣ်တလၢလံ. အဃိန့ၣ် လၢတၢ်လီၢ်လွံၢ်တီၤယဲၢ်တီၤလၢကဘၣ်လဲၤဟံးန့ၢ်ပှၤသ့ၣ်တဖၣ်ဒီးဟဲက့ၤပာ်ဖှိၣ်လၢတြီၤပူၤ ဝံၤဘျီန့ၣ် ဘၣ်မၢသရၣ်ဒိၣ်ဘါဂုာ်အတၢ်ဘါကကါအံၤန့ၣ် ကဲထီၣ်ဝဲဒၣ်တၢ်ကီတၢ်ခဲလၢပကလဲၤဝံလဲၤကၠီၤလဲၤဟံးန့ၢ်ပှၤသ့ၣ်တဖၣ်အံၤ, အဃိသတးဒီးန့ၣ် ဒ်သိးဒီးယတဲန့ၣ်လီၤ အဝဲအံၤမ့ၢ်ဝဲဒၣ်တၢ်ကီတၢ်ခဲဖးဒိၣ်တခါ လၢပှၤဆှၢဃီၤစ့တဂၤအံၤ အတၢ်လိၣ်ဘၣ်န့ၣ်လီၤ. ဝံၤဘျီန့ၣ် ဆူမဲာ်ညါတခါ စ့ 30,788 ဘးန့ၣ် မၢယလဲၤဟ့ၣ်လီၤဝဲဒၣ် တၢ်ဖုပှၢ်အဖိခိၣ်သၣ်ဃံဒိၣ်လၢမဲၢ်တရံးတဂၤန့ၣ် ဖဲယလဲၤဟ့ၣ်လီၤမၤစၢၤတဘျီလံ, ဒီးသရၣ်မုၣ်လါစ့ဖီန့ၣ် မၢလဲၤဟ့ၣ်လီၤဝဲဒၣ်စ့ 30,788 ဘး, ဝံၤဘျီန့ၣ်ဒီးမၢ တဲဂီၤလၢထူကလုၢ်ယွၤကထါဒိၣ်ဒိၣ်ဆံးဆံး, ဝံၤဘျီန့ၣ်ဒီး ဆိၣ်ဂ့ၤဆိၣ်ဝါအီၤစ့ၢ်ကီးတဲဝဲဒၣ် ဝံၤဘျီန့ၣ် အစ့အိၣ်တ့ၢ်က့ၤ 30,000 န့ၣ်ဒီး ယဟ့ၣ်လီၤပှၤထုးစ့လၢယဲၢ်ပီၢ်, လၢယဂီၢ်န့ၣ်အိၣ်တ့ၢ်က့ၤ 25,000 ပီၢ်, အဃိသတးဒီးန့ၣ်ဒီး အဝဲအံၤ မ့ၢ်ဝဲဒၣ်ပှၤစ့ကစၢ်အတၢ်နဲၣ်လီၤန့ၣ်လီၤ. အဃိသတးဒီး ယကတဲအါထီၣ်ကဒီးတစဲးဖိ, ဘၣ်ဃးဒီးတၢ်ဖံးစၢၤမၤစၢၤ ပလဲၤဟ့ၣ်လီၤပှၤဂၤတၢ်မၤစၢၤအံၤန့ၣ် မ့မ့ၢ်ဒ်သိးဒီးအပူၤကွံာ်လၢညါန့ၣ် တမ့ၢ်တၢ်ကီတၢ်ခဲဘၣ်. ဘၣ်မနုၤအဃိသတးလဲၣ် ပလဲၤဟ့ၣ်လီၤန့ၣ် ဝံၤဘျီန့ၣ်ဒီး ပပာ်ဖျါထီၣ်ပှၤမံၤပှၤသၣ် ပဟ့ၣ်လီၤပှၤစ့ဝံၤဘျီဒီးပက့ၤလီၤ. ဘၣ်ဆၣ်သနာ်က့ တၢ်တဘျီညါအံၤ အကဲထီၣ်တၢ်ကီတၢ်ခဲဒ်လဲၣ်န့ၣ် ပကဘၣ်လဲၤဟံးန့ၢ်ပှၤကညီ ဒ်သိးဒီးယတဲန့ၣ် သဝီတဖျၢၣ်ဘၣ်တဖျၢၣ် တဖျၢၣ်ဘၣ်တဖျၢၣ် အိၣ်လၢတၢ်ကဘံတၢ်ကပၤမဒုမတၤ, ကျဲကီကျဲခဲ ဒီးတခီညါမူခိၣ်စူၤတၢ်စူၤတၢ်ကၠီၣ်တၢ်ဘျ့ကဒီး နဘၣ်ဟဲက့ၤပာ်ဖှိၣ်ပှၤယဲၢ်ဂၤ လၢအဟးတသ့ဃ့ၢ်တသ့ဘၣ်သ့ၣ်တဖၣ်အံၤ လၢတၢ်လီၢ်တပူၤဃီ, ဝံၤဘျီန့ၣ် နဘၣ်ဘူၣ်ဂၢၤထူဘါဂၢၤယွၤ, အိၣ်ဒီးတၢ်ရဲၣ်တၢ်ကျဲၤမုၢ်မုၢ်နီၢ်နီၢ်ကကါအံၤ, တၢ်ကီတၢ်ခဲလၢအဂၤတခါကဒီးန့ၣ် အဝဲဒၣ် ယဟးမၤစၢၤတၢ်လၢပူၤကွံာ်လၢညါန့ၣ် ပတခွဲးဆါ, ပတကတိၤဘၣ်ဃးဒီးတၢ်ဘူၣ်တၢ်ဘါ ပတလွဲန့ၢ်ကွဲန့ၢ်ပှၤဂုၤပှၤဂၤ လၢကဟဲဘူၣ်က့ၤထူဘါက့ၤယွၤ နီတခ့ၢ်နီတခီၣ်ဘၣ်. အပတီၢ်တုၤလၢသီဘူၣ်သီခါမး ယလဲၤဟ့ၣ်လီၤမၤစၢၤဘၣ်ဒံး, လဲၤမၤစၢၤဘၣ်သီခါ လၢအလိၣ်ဘၣ်တၢ်ဖံးစၢၤမၤစၢၤသ့ၣ်တဖၣ်လၢတၢ်အီၣ်တၢ်အီသ့ၣ်တဖၣ်ဒံး, ဒီးယမၢစ့ၢ်ကီးသီခါသ့ၣ်တဖၣ် ဆိၣ်ဂ့ၤဆိၣ်ဝါယၤ, ဆိၣ်ဂ့ၤဆိၣ်ဝါပှၤလၢအမၤစၢၤတၢ်သ့ၣ်တဖၣ်န့ၣ်ဒံး. အဃိသတးဒီးန့ၣ် တၢ်မၤစၢၤတဝီညါအံၤ အဝဲဒၣ်ဘၣ်ထွဲဒီးတၢ်ဘူၣ်တၢ်ဘါအဂ့ၢ်အကျိၤဒီလီၤတံၢ်လီၤ. ပှၤဟဲဒံခဲးသ့ၣ်တဖၣ်န့ၣ် လီၤဂာ်ဘၣ်ယၤလၢတကဲပှၤခရံာ်ဖိနီတဂၤဘၣ်. အဃိသတးဒီး မ့ၢ်ဘၣ်ဘါဂီၤယွၤကကါအံၤန့ၣ် ပှၤအါဂၤကထံၣ်ဘၣ်ဖုးလၢယၤ, ယဟးဟ့ၣ်တၢ်မၤစၢၤ ယကွဲန့ၢ်လွဲန့ၢ်ပှၤဂၤ လၢကဟဲဘူၣ်က့ၤထူကဘါက့ၤယွၤ အဃိသတးဒီး ပှၤအါဒံအါဂၤကထံၣ်ယၤလၢအတကဂ့ၤဘၣ်. အဃိသတးဒီးန့ၣ် ဘၣ်ဃးဒီးတၢ်မၤစၢၤဒ်အံၤ လၢခံယတတူၢ်လိာ်လၢၤဘၣ် တဲညီလိၤလိၤနီၤ. မ့ၢ်ဘၣ်ထွဲဘၣ်ဃးလိာ်သးဒီး ကဘၣ်အိၣ်ဒီးတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤကကါအံၤ ယတတူၢ်လိာ်လၢၤဘၣ်. မ့ၢ်ဟ့ၣ်လီၤန့ၣ် ဟ့ၣ်လီၤဂ့ၤရှဲရှဲ ဒ်သိးဒီးယလဲၤဖံးစၢၤ ယလဲၤမၤစၢၤလၢညါအသိးနီၤ. အဝဲယတဲဘၣ်စၢၤတဲဖျါထီၣ်ညီ ဖဲဖဲအံၤရှဲရှဲကိာ်ဖိလီၤ. အဃိသတးဒီး ဒ်သိးဒီးသုတကဲထီၣ် တၢ်ကီတၢ်ခဲလၢယဂီၢ်တဂ့ၤ. ဘၣ်မနုၤအဃိသတးလဲၣ် ဒ်သိးယတဲန့ၣ် ယဟးမၤစၢၤတၢ် ယတခွဲးဆါတၢ်ဘူၣ်တၢ်ဘါဘၣ်နီၤ. တိကီၤလၤမၤစၢၤကီၤလၤ, တိပယီၤမၤစၢၤပယီၤ, တိပှၤကညီမၤစၢၤပှၤကညီလီၤ. မ့ၢ်လိၣ်ဘၣ်တၢ်ကီတၢ်ခဲ မ့ၢ်ဖှီၣ်မ့ၢ်နး မ့ၢ်လီၤစဲးလီၤနိန့ၣ်ဘၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ်ပှၤမၤစၢၤတၢ် အတၢ်နဲၣ်လီၤ အဃိသတးဒီးန့ၣ်ဒီး တမံၤဂ့ၤတလၢ်ဂ့ၤ နကျိၣ်နစ့သ့ၣ်တဖၣ်အံၤန့ၣ်ဒီး ကဲထီၣ်ဒုးကဲထီၣ်တၢ်ဖံးစၢၤမၤစၢၤ လၢပှၤဟဲဒံခဲးသ့ၣ်တဖၣ် အဂီၢ်ဒၣ်ခီ. အဝဲတၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီး အကတၢၢ်တဂၤ, တၢ်တဂၤအံၤန့ၣ် ဆှၢဃီၤဝဲဒၣ်စ့ 132,000 ပီၢ်, 132,000 ပီၢ်န့ၣ် ပှၤလၢအမၤစၢၤတၢ်န့ၣ် အမံၤဝဲဒၣ် နံၤဒိၣ်စိမိၤ အဝဲအိၣ်လၢ Storm Lake လၢ Iowa ကီၢ်အမဲရကၤ. အစ့တခါအံၤန့ၣ် နံၤဒိၣ်စိမိၤမၢလီၤဃာ်ယၤ မၢလဲၤမၤစၢၤဝဲဒၣ်ကၠီဘူဘူ တဂၤဃီလၢအမါလဲၤအိၣ်ဖျဲၣ်လီၤအဖိလၢတၢ်ဆါဟံၣ်ဝံၤန့ၣ်ဒီး အမါန့ၣ်တနီၣ်သူၣ်တနီၣ်သးလၢၤဘၣ်, အိၣ်လၢလီၢ်မံခိၣ်ကဲထီၣ်က့ၤဝဲဒၣ်ပှၤလၢတသ့ၣ်ညါတၢ်နီတမံၤလၢၤဘၣ်တဂၤန့ၣ် အဃိသတးဒီး နံၤဒိၣ်စိမိၤမၢယလဲၤဟ့ၣ်လီၤမၤစၢၤဝဲဒၣ် ဒူၣ်ဖိထၢဖိတဒူၣ်န့ၣ် 12,000, 12,000 ဝံၤဘျီန့ၣ်ဒီး အစ့အိၣ်တ့ၢ်က့ၤ 12,000 ပီၢ်န့ၣ် အဝဲဟ့ၣ်လီၤယၤသိပှ့ၤ လၢတၢ်ဟးထီၣ်ဟးလီၤသ့ၣ်တဖၣ်အဂီၢ်န့ၣ်လီၤ. မ့မ့ၢ်လၢတၢ်တခါအံၤန့ၣ် ဒုးတၢ်ကီတၢ်ခဲဒိၣ်ဘၣ်, ပလဲၤတုၤဒီးပဟ့ၣ်လီၤဒီးပဒိတၢ်ဂီၤမူ ပဟ့ၣ်လီၤစ့ဒီးဝံၤဘျီပဟဲက့ၤလီၤ. အဝဲအံၤမ့ၢ်ဝဲဒၣ်နံၤဒိၣ်စိမိၤ အတၢ်မၤစၢၤ အဝဲအိၣ်လၢ Storm Lake, Iowa ကီၢ်အမဲရကၤ, တၢ်ဘျုးဒိၣ်မးလီၤ. အဃိသတးဒီးန့ၣ် တၢ်မၤစၢၤခံခါအံၤ တိခိၣ်န့ၣ်ဒီး ယတီၤပာ်လၢတနံၤညါအံၤ ယကလဲၤဟ့ၣ်တၢ်မၤစၢၤလီၤ. ဘၣ်ဆၣ်နာ်က့ဒီးခဲခါအံၤ လၢယိၤကီၢ်န့ၣ် ကလံၤမုၢ်လီၤလၢပအိၣ်တၢ်လီၢ်အံၤန့ၣ် မူခိၣ်စူၤသီတနံၤသီတနၤလီၤ. အဃိန့ၣ် ဒ်သိးဒီးယတဲန့ၣ် မ့မ့ၢ်ထဲလၢနံၤဒိၣ်စိမိၤအတၢ်မၤစၢၤတခါ တၢ်ကီတၢ်ခဲတအိၣ်ဘၣ် လဲၤမၤစၢၤညီလီၤ. အလဲၤကိးဝဲဒၣ်လၢယဖးငဲၣ်တဂၤအတၢ်မၤစၢၤအံၤန့ၣ် ပကဘၣ်လဲၤအိၣ်န့ၢ် ပကဘၣ်လဲၤကွဲပှၤဟဲဒံခဲးသ့ၣ်တဖၣ်အဃိသတးဒီး တၢ်စူၤတၢ်ကၠီၣ်ကကါအံၤန့ၣ် တမ့ၢ်တၢ်လၢအညီဘၣ်. အဃိယဆိကမိၣ်သးကအိၣ်ခိးကွၢ်လၢတၢ်သူတၢ်ကၠီၣ်ထီၣ်တစဲးဖိ မ့ၢ်ဖဲလဲၣ်တနံၤလဲၣ်ဒုး ယတဲတဘၣ်ဘၣ်. အဃိသတးဒီးန့ၣ် ဘၣ်ဃ့ကညးဆိဘၣ်စၢၤနံၤဒိၣ်စိမိၤစ့ၢ်ကီး အနီၢ်ကီၢ်န့ၣ် ယမ့ၢ်ဘၣ်ခွဲးနီၤဖးလီၤတၢ်လဲၤခံခါန့ၣ် ယနီၤဖးလီၤသ့, ဘၣ်ဆၣ်နာ်က့ဒီး ကကဲထီၣ်ယတၢ်လၢာ်ဘူၣ်လၢာ်စ့ၤအါထီၣ်ကဒီးဖဲန့ၣ် တၢ်ပအိၣ်လၢညၣ်အူထၣ် ပလဲၤလီၤတုၤလၢတၢ်မၤစၢၤအလီၢ်နီၤ အကတၢၢ်တဂၤဒ်သိးဒီး အဝဲဖးငဲၣ်အတၢ်မၤစၢၤန့ၣ် လၢမဲၢ်တရံးန့ၣ် ပလဲၤဟဲက့ၤကံလိ 300 ဘျဲၣ် ဘူးထီၣ်လၢ 400 န့ၣ် တၢ်အဃိသတးဒီး နလဲၤခံဘျီဒီး ယကနၣ်ဃီၤပှၤမၤတပ့ၢ်က့ဘၣ်နၤ တဲညီလိၤလိၤ. အဃိသတးဒီးန့ၣ်ဒီး ယဆိကမိၣ်သးလၢယကလဲၤတဘျီဃီ ဒ်သိးဒီးကန့ၢ်တၢ်မၤစၢၤခံခါလၢာ်အဂီၢ်န့ၣ်လီၤ. အဃိန့ၣ် အိၣ်ခိးလၢတၢ်သူတၢ်ကၠီၣ်ထီၣ်တစဲးဖိ, သုတၢ်မၤစၢၤ သုကျိၣ်သုစ့န့ၣ်ဒုး အိၣ်လၢယစုပူၤခဲလၢာ်လံ, တလီၤမၢ်နီတဘးဘၣ်, ယမ့ၢ်ချုးယမ့ၢ်ဒၣ်န့ၣ်ဒီး ယကလဲၤမၤဝံၤမၤတဲာ်န့ၢ်က့ၤသု, ဒ်သိးဒီးသုတၢ်နဲၣ်လီၤ သုတၢ်မၢလိာ်ပာ်စၢၤသ့ၣ်တဖၣ်အသိးန့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ် ကျိၣ်စ့အတၢ်ပာ်ဖျါ, ဝံသးစူၤတဂီၤညါအံၤ အနီၢ်ကီၢ်န့ၣ်ဒုး ယတမ့ၢ်ပှၤလၢအကတိၤနါစံၣ်နါစိၤတၢ်ကကါအံၤဘၣ်, ဘၣ်ဆၣ်နာ်က့ဒီး ယဆိကမိၣ်သးလၢပကဘၣ်ပာ်ဖျါထီၣ် ပမ့ၢ်တဒုးသ့ၣ်ညါဘၣ်ဒီး ယဆိကမိၣ်သးလၢ ခါဆူညါ လၢတၢ်ဖံးစၢၤမၤစၢၤ မ့ၢ်ကဟဲဘၣ်ဖုးခါဆူညါ တၢ်မ့ၢ်ကဲထီၣ်ဘၣ်ဖုးအသးဒ်အံၤန့ၣ်ဒီး ယဆိကမိၣ်သးလၢခဲကိာ်ဘၣ်တဘၣ် ပှၤလၢအမၤစၢၤတၢ်သ့ၣ်တဖၣ်တသ့ၣ်ညါဝဲဒၣ်ဘၣ်သ့ၣ်သ့ၣ်ဧါ, အဃိသတးဒီးဘၣ်တဲလီၤ, တဲညီလိၤလိၤ ပတဲဝံၤဘျီန့ၣ်ဒီး ဒ်သိးဒီး ပှၤလၢကဖံးစၢၤမၤစၢၤတၢ်ခါဆူညါ ကသ့ၣ်ညါဘၣ်ဝဲဒၣ်အဂီၢ်စ့ၢ်ကီးန့ၣ်လီၤ. အဝဲအံၤမ့ၢ်ဝဲဒၣ်ပှၤမၤစၢၤတၢ်ခံဂၤ အမံၤအသၣ်လၢယဖးဖျါဒုးသ့ၣ်ညါကဒါက့ၤ တံၤသကိးသ့ၣ်တဖၣ် ဒီးဒုးသ့ၣ်ညါစ့ၢ်ကီးအကစၢ်သ့ၣ်တဖၣ်န့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်ထဲအံၤလီၤ. တၢ်ဘျုး.